ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. ဝဲလၢဂ့ၤနီၤ, အဝဲဆိတဲပျါဝဲလၢနမံၤဒီးနမူဒါတက့ၢ်ယၤ. ကဲသ့, ယမံၤဟါန့ၣ် ကိးယၤလၢ စီၤဂ့ၤနွံ, မူဒါခဲအံၤ ဒ်ထံကီၢ်ခိၣ်နၢ်, ယယၤမူဒါအသိး ဘၣ်ဟံးမူဒါလၢသုးက့ယဲၢ်ဒ်အခိၣ်. လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤ ဒုၣ်ဒါတၢ်အိၣ်သးလၢ ကလံၤကျါမ့ၢ်ဂ့ၤ လၢခိမ့ၢ်ဂ့ၤ တၢ်အိၣ်သးမၤသးဒ်လဲၣ်ဒီး နဲဒိးတဲဒ်လဲၣ်နီၤ. ကွၢ်ဒါက့ၤ လၢဆၢကတီၢ်ခဲခါခဲအံၤ ဒုၣ်ဒါပယီၤသုးလၢခိသုးမ့ၢ်ဂ့ၤ ကလံၤသုးမ့ၢ်ဂ့ၤ လၢဟူးဂဲၤလၢပဝဲဒၣ် သုးက့ယဲၢ်မုၢ်တြီၢ်ကီၢ်ရ့ၣ်ပူၤန့ၣ် အတၢ်အိၣ်သးမ့ၢ်ဝဲဒ်အံၤလီၤ. ခိသုးဒ်သိးအဒိၣ်စိလုၢ်ဘၢပှၤကန့ၢ်, အဃိန့ၣ်ခဲအံၤ ဂုာ်ကျဲးစၢးဆှၢဝဲဒၣ်တၢ်အီၣ်တၢ်အီ ဒီးတၢ်ချံ စုကဝဲၤပီးလီၤချံသၣ် တဘျီဃီ မၤဂ့ၤထီၣ်ကွံာ်ဒီးအသုးကလၢၤ လၢအတၢ်အိၣ်တၢ်ဆိးအဂီၢ်, ဒီးအါန့ၢ်န့ၣ် အိၣ်ဒီးအသုးကျိၤဖိလၢအဟံးန့ၢ်ဝဲဒၣ်ကျဲတၢ်ဘံၣ်တၢ်ဘၢ လၢတၢ်လဲၤတၢ်က့ၤအဂီၢ်, တၢ်ဝံစိာ်တီဆှဲအဂီၢ်, ဒီးအါန့ၢ်န့ၣ် အိၣ်လၢသုးကလၢၤပူၤ ခးလီၤဝဲဒၣ်ကျိဒိၣ် ဒ်အမ့ၢ်ဝဲဒၣ် 120 မ့ၢ်ဂ့ၤ, 81 မ့ၢ်ဂ့ၤ, 60 မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် ခးလီၤဝဲဆူထံဖိကီၢ်ဖိကမျၢၢ် တၢ်လ့လိာ်ခါထီၣ်အလီၢ်, တၢ်ဖံးအီၣ်မၤအီၣ်အလီၢ်, ဒီးဒူသဝီတၢ်အိၣ်တၢ်ဆိးအလီၢ် အဃိကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီ, တၢ်ပျံၤတၢ်ဖုးလၢပကမျၢၢ်အဂီၢ် ဘၣ်အခ့ခါအဖၢမုၢ်ဒံးလီၤ. ဒီးအါန့ၢ်န့ၣ် မ့မ့ၢ်လၢကလံၤသုးတခီ အဝဲအိၣ်ဒီးကဘီယူၤလၢဟးဆှၣ်တၢ်, ဟးမၤလီၤတံၢ်ဟီၣ်ကဝီၤ ပဟီၣ်ကဝီၤတၢ်အိၣ်သး, တဘျီဃီ ဒ်အလီၢ်အိၣ်အသိး ခးလီၤစ့ၢ်ကီးကျိဖးဒိၣ် ဒီးကျိဒိၣ်ကျိဖိ, ခးလီၤဃုာ်ဒီး တ့ၢ်လီၤကွံာ်ဝဲဒၣ်မ့ၣ်ပိၢ်ဖးဒိၣ်, တဘျီဃီတ့ၢ်လီၤကွံာ်ဒီးတၢ်အီၣ်တၢ်အီလၢအသုးကလၢၤအဂီၢ်န့ၣ်လီၤ. မ့ၢ်တၢ်သံကွၢ်အဂၤတဖျၢၣ်န့ၣ် ခဲပသ့ၣ်ညါပနၢ်ဟူဘၣ်လၢ BGF သုးသ့ၣ်တဖၣ် ထုးလီၤကွံာ်အသးလၢ မုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤအဃိန့ၣ် အဝဲသ့ၣ်အတၢ်တိာ်တၢ်ပညိၣ်ဒ်လဲၣ်, ဒီးလၢသုးခိၣ်တခီတၢ်ထံၣ်အိၣ်ဒ်လဲၣ်နီၤ နတဲပှၤကသ့ယၤ. မ့ၢ်သ့နီၤ ဘၣ်ထွဲဒီး BGF ထုးလီၤက့ၤအသးန့ၣ် မ့ၢ်ဒၣ် BGF သုးတမှံၤလၢအကဘၣ်ဟဲဟူးဂဲၤဝဲလၢပသုးက့ယဲၢ်မုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤတကတီၢ်အဂီၢ်လီၤ. မ့မ့ၢ်လၢသုးလၢအဟူးဂဲၤလၢပဟီၣ်ကဝီၤပူၤ အထူလ့ၤဒ်အမ့ၢ်ဒၣ် 1011, 1013, 1014 သ့ၣ်တဖၣ် တၢ်တထုးလီၤအီၤဘၣ်. အိၣ်ဟူးဂဲၤဒၣ်ဒ်အနံၣ်လၢအပူၤကွံာ် ဆၢကတီၢ်လၢအပူၤကွံာ်အသိးလီၤ. ဒီးပကွၢ်ကဒါက့ၤ သုးတမှံၤလၢအဟဲဟူးဂဲၤဒီးက့ၤလီၤသ့ၣ်တဖၣ် တၢ်ထုးလီၤက့ၤသ့ၣ်တဖၣ်အံၤ ဘၣ်က့ၤဟူးဂဲၤဝဲလၢပသုးက့ဃုဟီၣ်ကဝီၤတကပၤ ဒီးအဝဲသ့ၣ်ဒ်အမ့ၢ်ပယီၤသုးခိၣ်ကီၢ်ဆၢအသိး အိၣ်ဝဲဒၣ်ပယီၤလါလဲၣ် ဒ်ပယီၤမၢအီၤ ဒီးနဲၣ်လီၤအသိးန့ၣ် ကဘၣ်မၤထွဲဝဲဒၣ်န့ၣ်လီၤ. မ့ၢ်တၢ်သံကွၢ်အဂၤတဖျၢၣ်အီၤဒီး ဒ်နမ့ၢ်သုးက့ယဲၢ် ဒုးယၤခိၣ်တဂၤအသိး တၢ်လၢအတၢ်ရနၢ်လၢဆၢကတီၢ်ခဲအံၤန့ၣ် မ့ၢ်တၢ်မနုၤလဲၣ်နီၤ နထံၣ်ဘၣ်ကသ့ယၤ. မ့မ့ၢ် ဘၣ်ထွဲဒီး ယဟံးထီၣ်မူဒါလၢသုးက့ယဲၢ်ဒုးယၤခိၣ် တမ့ၢ်ဆၢကတီၢ်ယံာ်ဒံးဘၣ်, မ့ၢ်ဒၣ်တၢ်သီသီဖိအဃိန့ၣ်ဒီး တၢ်အိၣ်သးခဲလၢာ်ခဲဆ့ ယတသ့ၣ်ညါခဲလၢာ်ဒံးဘၣ်, လၢယဘၣ်မၤနၢၤပၢၢ်ဒံးတၢ်လီၤ. ဒီးတုၤမ့ၢ်လၢမၤအသီမ့ၢ်အါ တၢ်ဆၢကတီၢ်မ့ၢ်ယံာ်ဒီး တၢ်ဒ်ဆိကမိၣ်လၢတၢ်ကီတၢ်ခဲ မ့ၢ်အိၣ်ဘၣ်ဆၣ်နာ်က့ဒီး ပလဲၤခီဖျိန့ၣ်ခီဖျိသ့လီၤ. ဒီးအါန့ၢ်န့ၣ် ခီဖျိလၢပပှၤကလုာ် တတုၤဒံးဆူတၢ်ပညိၣ်ဖီတၢၣ်ဒံးဘၣ်အဃိန့ၣ်ဒီး အဝဲတၢ်ကီတၢ်ခဲလၢအကတၢၢ်ဒီးယၤန့ၣ် ယဆိကမိၣ်ကအိၣ်ဒံးဝဲတဘျုးမံၤမး. န့ၣ်အဂၤတဖျၢၣ်န့ၣ် ဒ်နမ့ၢ်သုးက့ယဲၢ်ဒုးယၤခိၣ်တဂၤအသိး လၢခါဆူညါ အဝဲ ကညီဖိလၢကီၢ်ပူၤကီၢ်ချၢမ့ၢ်ဂ့ၤ တၢ်ဘၣ်ထွဲလိာ်သးအိၣ်ဒ်လဲၣ်ဒီးနထံၣ်ဒ်လဲၣ်ခါဆူညါအဂီၢ်မးနီၤ. မ့ၢ်ခါဆူညါ ပပှၤကလုာ် လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ အတၢ်ဘၣ်ထွဲလိာ်သး မ့ၢ်ပဆၢမုၢ်လၢ် ပဆၢထံၣ် ယအဲၣ်ဒိးလၢတၢ်ဖီၣ်လိာ်စုမ့ၢ်ဂ့ၤ တၢ်မၤသကိးတၢ်မ့ၢ်ဂ့ၤ ကအါထီၣ်လီၤ. ဒီးတၢ်ဆီၣ်ထွဲမၤစၢၤလိာ်သးန့ၣ် ကဘၣ်အါထီၣ်လီၤ. ဒီးအါန့ၢ်န့ၣ် ယမုၢ်လၢ်လၢ ယပှၤကလုာ်လၢထံချၢကီၢ် ပှၤကလုာ်လၢထံလီၢ်ကီၢ်ပူၤမ့ၢ်ဂ့ၤ ထံကီၢ်ချၢမ့ၢ်ဂ့ၤ ကဆီၣ်ထွဲမၤစၢၤစ့ၢ်ကီးယၤ ဒ်သိးယမၤတၢ်ကသ့အဂီၢ်, ဒီးပမုၢ်လၢ်လၢပပှၤကလုာ် ကဖီၣ်လိာ်စု မၤသကိးတၢ် လၢတၢ်သးတဖျၢၣ်ဃီ ဒီးကဟ့ၣ်ဂံၢ်ဘါလိာ်သး ကဟ့ၣ်ကူၣ်ဟ့ၣ်ဖးလိာ်သး ကအါထီၣ်ဆူမဲာ်ညါကွ့ၢ်ကွ့ၢ်လီၤ. တၢ်သံကွၢ်အဂၤတဖျၢၣ်န့ၣ် အဝဲ ထံ သိဒီးပပှၤကလုာ်ကတုၤဆူတၢ်မၤနၢၤအဖီတၢၣ်အဂီၢ်အဃိန့ၣ် နၤတဂၤနတၢ်ထံၣ်န့ၣ် ပပှၤကလုာ်သ့ၣ်တဖၣ်ကြၢးအိၣ်မူဆၢထၢၣ်ဒ်လဲၣ်မးနီၤ. ယတဂၤယတၢ်ထံၣ်န့ၣ် ပပှၤကလုာ်ကတုၤဆူတၢ်မၤနၢၤဖီတၢၣ်အဂီၢ်န့ၣ် ပကဘၣ်ဃ့ၢ်တၢ်လီၤ. ဒီးပဃ့ၢ်တၢ်န့ၣ် လၢတၢ်အိၣ်သး တၢ်ကီတၢ်ခဲ တၢ်အိၣ်သးကပၤပၤဖီခိၣ် ပဃ့ၢ်မ့ၢ်တန့ၢ် ပဘၣ်လဲၤတၢ်ဟး, ပလဲၤတၢ်ပဟးမ့ၢ်တန့ၢ်န့ၣ် ပဘၣ်ဘျိးတၢ်လီၤ. အန့ၣ်ပကတုၤဖီတၢၣ်လီၤ. ဒီးအါန့ၢ်န့ၣ် ဒ်ပမ့ၢ်ကညီဖိတဂၤအသိးန့ၣ် ပကဘၣ်တဲကညီ ဆိကမိၣ်ကညီဖိအတၢ်ဆိကမိၣ်, တဲကညီဖိတၢ်တဲ, အိၣ်မူကညီဖိအတၢ်အိၣ်မူ, မၤကညီဖိအတၢ်မၤ, ဒီးပမ့ၢ်တၢ်ဒ်ပမ့ၢ်တၢ်အသိးလီၤ. တဂၤလၢပလီၢ်ပကျဲပသနၢၣ်ဒၣ်ဝဲ ဒ်တၢ်ဟ့ၣ်ပှၤမူဒါအသိး ပကဟ့ၣ်လီၤပသး ပကဒိးသူပသး လၢပပှၤကလုာ် တၢ်မိၣ်န့ၢ်သးလီဖီတၢၣ်ကတုၤအဂီၢ် ပကမ့ၢ်သကိးပှၤသ့ၣ်တဖၣ်လၢ အဟံးန့ၢ်မူဒါ ဟ့ၣ်လီၤသး တူၢ်ဆါသး လၢခီဖျိတၢ်ကီတၢ်ခဲ တၢ်နးတဖှီၣ် တၢ်အိၣ်သး တၢ်ကီတၢ်ခဲလၢအဟဲဘၣ်သဂၢၢ်ပှၤခဲလၢာ်သ့ၣ်တဖၣ် ပကတၢ်သကိးတဂၤလၢပလီၢ်ပကျဲပသနၢၣ် အဝဲန့ၣ်မ့ၢ် ပပှၤကလုာ်အတၢ်မိၣ်န့ၢ်သးလီ အဖီတၢၣ်ကတုၤဝဲအဂီၢ် မူဒါအိၣ်လၢပဝဲဒၣ်ကိးဂၤဒဲးပစုပူၤလၢပကဘၣ်ကွၢ်ဆၢၣ်မဲာ်တၢ်တၢ် ဒီး ဟ့ၣ်လီၤသး တူၢ်ဆါသး ဒိးသူသး မ့ၢ်တၢ်သံကွၢ်လၢလီၢ်ခံတဖျၢၣ်န့ၣ် ဒ်နတဲတ့ၢ်အသိး ဒ်နမ့ၢ်ဝဲဒၣ်ဒုးယီၢ်ခိၣ်သီတဂၤအသိးန့ၣ် အဝဲပှၤကလုာ်ထံဖိကီၢ်ဖိကမျၢၢ်သ့ၣ်တဖၣ် အဲၣ်ဒိးနၢ်ဟူဘၣ်နတၢ်ကတိၤတၢ်ဟ့ၣ်ဂံၢ်ဘါသ့ၣ်တဖၣ်အဃိန့ၣ် နအဲၣ်ဒိးကတိၤဟ့ၣ်ဂံၢ်ဘါ နပှၤကလုာ်လၢထံဖိကီၢ် ထံချၢကီၢ်ချၢမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ မ့ၢ်အိၣ်ဒ်လဲၣ်နီၤ. မ့မ့ၢ် အဲၣ်ဒိးတဲနၢ်ဟူ ကတိၤနၢ်ဟူ မ့ၢ်ဒ်အံၤလီၤ. လၢပှၤကလုာ်ကညီဖိ လၢထံချၢကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, ထံဖိကီၢ်ဖိကမျၢၢ်မ့ၢ်ဂ့ၤ, သုးမုၢ်သံၣ်ဘိမ့ၢ်ဂ့ၤ, ပၢပြးမ့ၢ်ဂ့ၤ, ဒီးပကဖီၣ်လိာ်စုမၤသကိးတၢ်, တၢ်ဂံၢ်တၢ်ဘါတအိၣ်ကိၢ်လိာ်လၢပှၤတဂၤဃီအစုပူၤဘၣ်. တၢ်ဂံၢ်တၢ်ဘါန့ၣ်အိၣ်ဝဲဒၣ်လၢပှၤအါဂၤအပူၤလီၤ. ဒီးအါန့ၢ်န့ၣ် ယနီၢ်ကစၢ်ဒၣ်ယဲဒ်နမ့ၢ် ယဟံးထီၣ်မူဒါလၢဒုးသုးက့ 5 ဒုးယီၢ်ခိၣ်တဂၤအသိး, တၢ်သ့တၢ်ဘၣ်မ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, တၢ်ဂံၢ်တၢ်ဘါမ့ၢ်ဂ့ၤ, တအိၣ်လၢယပူၤတဂၤဃီဘၣ်. လၢဒ်န့ၣ်အဖီခိၣ်န့ၣ် ပလိၣ်ဘၣ်လၢ ကညီဖိလၢကီၢ်ပူၤကီၢ်ချၢမ့ၢ်ဂ့ၤ, ပခိၣ်ပနၢ်လၢနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ, ဒီးတဘျီဃီသုးမုၢ်သံၣ်ဘိသ့ၣ်တဖၣ်မ့ၢ်ဂ့ၤ, ပကပာ်ဖှိၣ်မၤသကိးတၢ်, ဒီး ဒ်အလီၢ်အသိး ပတၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ်ကဒိၣ်ထီၣ်ထီထီၣ်အဂီၢ်မ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့ကအါထီၣ်ဂီၢ်ထီၣ်အဂီၢ်မ့ၢ်ဂ့ၤ, ဒီးအါန့ၢ်တၢ်ဂံၢ်တၢ်ဘါကဒိၣ်ထီၣ် ကကၢကလိာ်သးဒိၣ်ထီၣ်အဂီၢ်မ့ၢ်ဂ့ၤန့ၣ်, မူဒါအိၣ်ဝဲလၢပဝဲဒၣ်ကိးဂၤဒဲးပစုပူၤအမဲာ်ညါ, ဒ်သိးယမၤတၢ်ကသ့အဂီၢ်, ယတၢ်သ့တၢ်ဘၣ်ကအါထီၣ်အဂီၢ်မ့ၢ်ဂ့ၤ, ယတၢ်ကူၣ်ဘၣ်ကူၣ်သ့ကအါထီၣ်အဂီၢ်မ့ၢ်ဂ့ၤ, ယတၢ်ဂံၢ်တၢ်ဘါကဒိၣ်ထီၣ်အဂီၢ်မ့ၢ်ဂ့ၤန့ၣ်, ယလိၣ်ဘၣ်မုၢ်လၢ်လၢယပှၤကလုာ် ကညီဖိ လၢထံချၢကီၢ်ချၢ ထံလီၢ်ကီၢ်ပူၤ, တဘျီဃီခိၣ်နၢ် လၢနီၢ်ခိနီၢ်သး, တဘျီဃီယသုးမုၢ်သံၣ်ဘိ သုးခိၣ်သုးနၢ် ကပာ်ဖှိၣ်မၤသကိးဒီးယၤ, ဒီးပကလဲၤသကိးအီၤ, ယဆိကမိၣ်လၢပပှၤကလုာ်ကတုၤဆူတၢ်ဖီတၢၣ်အဂီၢ်န့ၣ် ကျဲအိၣ်ဒၣ်တဘိလၢ ပကမ့ၢ်သကိးပှၤသ့ၣ်တဖၣ်လၢ ဒ်တဲတ့ၢ်လၢပူၤကွံာ်အသိး, ပမ့ၢ်ကညီဖိ ပကဆိကမိၣ်ကညီဖိတၢ်ဆိကမိၣ်, အိၣ်မူကညီဖိတၢ်အိၣ်မူ, တဲကညီဖိတၢ်တဲ, မၤကညီဖိတၢ်မၤ, ပကမ့ၢ်တၢ်ဒ်ပမ့ၢ်တၢ်အသိး, ဒီးပမ့ၢ်ကညီဖိ ပဟံးန့ၢ်မူဒါ, ပမူဒါအိၣ်ဝဲဒၣ်သနၢၣ်တဘျုးခါ, တဂၤလၢမူဒါသနၢၣ်တၢ်ဝဲစုာ်စုာ်န့ၣ်, ပကဒိးသူသကိးပသး, ပကဟ့ၣ်လီၤသကိးပသး, ပကမ့ၢ်သကိးတၢ်ဒ်ပမ့ၢ်တၢ်အသိး, မ့ၢ်တၢ်လၢယအဲၣ်ဒိး တဲနၢ်ဟူတဲအါထီၣ်ဘၣ် ယပှၤကလုာ် မုၣ်ခွါဒိၣ်ဆံးပြံသွါ သ့ၣ်တဖၣ်န့ၣ်လီၤ. မ့ၢ်ပတၢ်သံကွၢ်ဒ်လဲၣ်လံ, ဘၣ်ဆၣ်နာ်က့ လၢခံကတၢၢ်သုးခိၣ်အဲၣ်ဒိးတဲအါထီၣ်အိၣ်ဒံးတမံၤမံၤမးနီၤ. မ့ၢ်လၢခံကတၢၢ်ယအဲၣ်ဒိးတဲအါထီၣ်စဲးဖိမ့ၢ်ဒ်လီၤ. လၢပတၢ်ဖံးသကိးမၤသကိးအပူၤ ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ် ဒီးတၢ်ကီသူၣ်ကီသးန့ၣ်အိၣ်ဝဲလီၤ. အိၣ်ဝဲဘၣ်ဆၣ်နာ်က့န့ၣ် ပဘၣ်မ့ၢ်တၢ်လၢပဘၣ်တၤတၢ်ဒီးအီၤ ပဘၣ်ဆၢၣ်မဲာ်တၢ်လီၤ. အါန့ၢ်န့ၣ်ဒီး လၢပတၢ်ဖံးသကိးမၤသကိးပူၤန့ၣ် ပကပာ်ဒ့ၣ်ပာ်မၤလိာ်သးန့ၣ် အလီၢ်တအိၣ်ဝဲဘၣ်. အလီၢ်အိၣ်လၢ ပကဘၣ်ဃုထံၣ်လိာ်ပတၢ်ဂ့ၤတၢ်ဝါ တၢ်ဂံၢ်ဆူၣ်ဘါဆူၣ် ဒီးပှၤလၢအအိၣ်ဒီးတၢ်ဂံၢ်စၢ်သ့ၣ်တဖၣ်န့ၣ် ပကတုၤဆူနဲၣ်ကျဲ ဒီးဟ့ၣ်ကူၣ်ဟ့ၣ်ဖးအီၤ ဟ့ၣ်ဂံၢ်ဘါအီၤ ဒီးကစူၢ်အမူအီၤ အဝဲန့ၣ်မ့ၢ်တၢ်လၢယအဲၣ်သးလီတခါ, ဒီးအါန့ၢ်န့ၣ် ပကွၢ်ကဒါက့ၤ ပဒုၣ်ပဒါလၢပဆၢၣ်မဲာ်လၢမုၢ်မဆါတနံၤညါအံၤန့ၣ် တမ့ၢ်လၢအပၢတံၢ်ပၢနုာ်ပှၤ ဒိၣ်စိလုၢ်ဘၢပှၤလၢ ဆၢကတီၢ်တကတီၢ်ဖိအံၤဘၣ်. တမ့ၢ်တခီ ဆီၣ်ဘံၣ်ဆီၣ်ဘၢပှၤ ဒိၣ်စိလုၢ်ဘၢတ့ၢ်လံပှၤ မၤလူၤမၤဝဲၤတ့ၢ်လံပှၤလၢမိၢ်ကၠိပၢ်ကၠိ ဖံကၠိဖုကၠိ ကၠိတဖၣ်ကၠိ လံၤလံၤလံအဃိန့ၣ်ဒီး အလီၢ်အိၣ်နီၢ်ကီၢ်လၢ ပဝဲဒၣ်ကညီဖိကိးဂၤဒဲး ပကပၢၢ်ဆၢထီဒါ ဒုးလီၤပှီၢ်ကွံာ်အီၤ ဒီးပကပၢၢ်ဆၢသကိးအီၤဒူဒူဃူဃူ ဒ်ပသူၣ်က့သးပှၢ်တၢ်တဲအိၣ်ဝဲအသိး ပသုးန့ၣ်ပဒါဒူလီၤ, ပဒုးန့ၣ်ပဒါသုးလီၤ. အဃိန့ၣ်ဒီး လၢတၢ်လီၤလိၣ်ဘၣ်မုၢ်လၢ် အဲၣ်ဒိးလၢ ယပှၤကလုာ်ထံဖိကီၢ်ဖိကမျၢၢ် မုၣ်ခွါဒိၣ်ဆံးပရံသွါ တကတီၢ်ဃီယခိၣ်ယနၢ် တၢ်ပၢပြးမ့ၢ်ဂ့ၤ, လၢယသုးမုၢ်သံၣ်ဘိမ့ၢ်ဂ့ၤ, ဒီးကရူၢ်ကရၢလၢအပာ်ဖှိၣ်မၤသကိးဒီးပဝဲကညီဖိသ့ၣ်တဖၣ်မ့ၢ်ဂ့ၤ, ပကဂုာ်ကျဲးစၢးထီဒါ ပၢၢ်ဆၢဒုးလီၤပှီၢ်သကိး ပယီၤသုးလၢအပၢဆူၣ်ပၢစိးတၢ် လၢအဒိၣ်စိလုၢ်ဘၢပဝဲဒၣ်ကညီဖိသ့ၣ်တဖၣ်အံၤ ဃူဃူဒူဒူတုၤအလီၤပှီၢ်တုၤ အန့ၣ်မ့ၢ်တၢ်လၢ ယတၢ်လီနီၢ်ကီၢ်အဒိၣ်ကတၢၢ်တခါလီၤ. ဒီးလၢခံကတၢၢ် ယအဲၣ်ဒိးတဲဒ်လီၤ. မ်တၢ်တထံတၢ်တီတၢ်သူတၢ်ဖိကစၢ် ကအိၣ်ဖှိၣ်ဆိၣ်ဂ့ၤဘၣ်က့ၤ ယပှၤကလုာ်မုၣ်ခွါဒိၣ်ဆံးပရံသွါလၢကီၢ်ပူၤကီၢ်ချၢ, ဒီးယခိၣ်ယနၢ်လၢနီၢ်ခိနီၢ်သး, ယသုးမုၢ်သံၣ်ဘိ, သုးခိၣ်သုးနၢ်, ဒီးပှၤလၢအဘၣ်ထွဲ ဒီးယပှၤကလုာ်ယပှၤကညီသ့ၣ်တဖၣ် လၢအဆီၣ်ထွဲမၤစၢၤပှၤကလုာ်ပှၤကညီသ့ၣ်တဖၣ် ကဘၣ်ဆိၣ်ဂ့ၤဆိၣ်ဝါ, ဒီးကပူၤဖျဲးဒီးတၢ်ကီတၢ်ခဲတၢ်ကိၢ်တၢ်ဂီၤတၢ်နးတၢ်ဖှီၣ်ခဲလၢာ်, ဒီးဒ်ပတၢ်မုၢ်လၢ်တိာ်ပာ်အိၣ်အသိး ပကတုၤဆူပတၢ်မုၢ်လၢ်ဖီတၢၣ် မ့ၢ်တၢ်လၢယအဲၣ်ဒိးဆၢဂ့ၤဆၢဝါလၢခံကတၢၢ်လီၤ. တၢ်ဘျုး. တၢ်ဘျုး, တၢ်ဘျုး.